ကဲ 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 ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ် ယကဟံးန့ၢ်ဝဲဒၣ်တၢ်ကစီၣ်ပိာ်ထွဲ လၢအပူၤကွံာ်န့ၣ်ဒီး ဘၣ်ဃးဒီးဃိၣ်လီၤကျိထံသ့ၣ်တဖၣ်န့ၣ် ယတဲဂုာ်သမူသကိးတဘျုးဘျီလံ. ဒီးထံလၢတၢ်မၤကွၢ်ဝဲဒၣ်ခဲလၢာ် 13 တီၤလၢအပူၤကွံာ်န့ၣ်ဒီး တလၢဝဲဒၣ်တၢ်ပာ်ပနီၣ်ခဲလၢာ်ခဲဆ့ ဘၣ်ဆၣ်သနာ်က့တဝီညါအံၤ လၢတၢ်ဒိးတၢ်လၣ်ဒီးလၢဒ့ၣ်ဖိညၣ်ဖိ လၢအအိၣ်လၢဃိၣ်လီၤကျိပူၤသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် Transborder News ကွဲးဃာ်ဝဲဒၣ်လၢမဟါတနံၤ ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ผู้ว่าราชการจังหวัดแม่ฮ่องสอน การันตีปลา ผัก บริโภคได้ แม้แม่น้ำสาละวินปนเปื้อนเกินค่ามาตรฐาน แต่น้ำต้องทำให้ตกตะกอนก่อนอาบก่อนใช้ เผยผลตรวจในคนไม่พบสารโลหะหนักเกินกำหนด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢမဲဟီၣ်စီၣ်အကီၢ်ရ့ၣ်ခိၣ် အဝဲ guarantee ဝဲဒၣ်လၢညၣ်ဒီးတၢ်ဒိးတၢ်လၣ်လၢအအိၣ်လၢဃိၣ်လီၤကျိသ့ၣ်တဖၣ်န့ၣ် ပအီၣ်အသ့တဲဝဲဒၣ်. ဝံၤဘျီန့ၣ် မ့မ့ၢ်လၢထံတခီန့ၣ်ဒီး တချုးလၢပလုၢ် တချုးလၢပကဟဲက့ၤသူအီၤ တတဲလၢအီဘၣ်နီၤ, ပကလုၢ်အီၤဒီးပကသူအီၤလၢအသ့ဃၢၤတၢ်မနုၤမတၤသ့ၣ်တဖၣ်န့ၣ် ပကဘၣ်မၤလီၤတကးဆိပာ်စၢၤ. မ့မ့ၢ်တၢ်စူၢ်တၢ်ပျၢ်လၢပှၤမၤကွၢ်ဝဲဒၣ်လၢပှၤကညီ အသွံၣ်အထံအကျါန့ၣ်ဒုး တဲဝဲဒၣ်လၢတထံၣ်တလၢတၢ်ပာ်ပနီၣ်နီတဂၤဘၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 28 11 2025. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤဖဲ 28 သီအနံၤန့ၣ် information အ page လၢမဲဟီၣ်စီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢတၢ်အိၣ်ဖှိၣ်နီၤ လၢအကဲဝဲဒၣ် မဲဟီၣ်စီၣ်အကီၢ်ရ့ၣ်ခိၣ်အမံၤလၢ ဝံဘူၣ် ဝဲဘၣ်ဒံး အဝဲအိၣ်ဖှိၣ်ဝံၤဘျီန့ၣ်ဒီး အဝဲပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤ နီၤလၢအပူၤကွံာ်သ့ၣ်တဖၣ် ဘၣ်ဃးဒီးတၢ်မၤကွၢ်ဝဲဒၣ်ဃိၣ်လီၤကျိထံ လၢအကျဲကျီၢ်ဝဲဒၣ်ဒီး arsenic သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဟဲက့ၤ ပာ်ဖျါဒုးသ့ၣ်ညါလီၤတံၢ်လီၤဆဲးက့ၤဝဲဒၣ်တဘျီကဒီးန့ၣ်လီၤ. တၢ်ဂ့ၢ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 12 13 သီ 11 2025 ဖဲအပူၤကွံာ်န့ၣ် လၢတၢ်မၤကွၢ်ဝဲဒၣ်ဃိၣ်လီၤကျိထံ 13 တီၤ ဒီးပသ့ၣ်ညါဘၣ်တဲဝဲဒၣ်တၢ်လီၢ်ခဲလၢာ်န့ၣ် တလၢဝဲဒၣ်တၢ်ပာ်ပနီၣ်ခဲလၢာ်နီၤ အိၣ်ဝဲဒၣ်ဒီး arsenic တၢ်စူၢ်တၢ်ပျၢ်သ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲဒၣ်မ့မ့ၢ်လၢညၣ်ဒီးလၢတၢ်ဒိးတၢ်လၣ်သ့ၣ်တဖၣ်န့ၣ် พบว่าค่าการปนเปื้อนสารหนูและโลหะหนักไม่เกินค่ามาตรฐาน အဝဲန့ၣ် ကီၢ် ဝံသးစူၤ ကီၢ်ရ့ၣ်ခိၣ်ဟဲတဲဝဲဒၣ်လၢအကစၢ်လီၤနီၤ, တဲဝဲဒၣ်ပမၤကွၢ်လံ တၢ်ဒိးတၢ်လၣ် ဒီးညၣ်လၢထံကျါသ့ၣ်တဖၣ် ဝံၤဘျီန့ၣ်ဒီး တၢ်ချံတၢ်သၣ်နီၤ လၢအိၣ်လၢဟီၣ်ကဝီၤလၢ အဝဲဃိၣ်လီၤကျိနံၤသ့ၣ်တဖၣ်န့ၣ် တၢ်မၤကွၢ်ဟဲထီၣ်လံ တဲဝဲဒၣ်လၢ အတတလၢတၢ်သိၣ်တၢ်သီနီတခါဘၣ် และการตรวจสารหนูในปัสสาวะคน ได้ทำการคัดกรองกลุ่มเสี่ยง ได้แก่ผู้ တဲဝဲဒၣ်လၢတၢ်မၤကွၢ်စ့ၢ်ကီးဝဲဒၣ် လၢပှၤလၢအအိၣ်ဝဲဒၣ်လၢဃိၣ်လီၤကျိကၢၢ်နံၤသ့ၣ်တဖၣ် အသုဝဲသ့ၣ်တဖၣ်န့ၣ် အိၣ်ဆိးလၢဃိၣ်လီၤကျိပူၤ ဝံၤဘျီန့ၣ်ဒီး မ့ၢ်ပှၤဃုအီၣ်ဒ့ၣ်ဃုအီၣ်ညၣ်လၢဃိၣ်လီၤကျိပူၤခဲလၢာ်န့ၣ် အဂၤ 10 ပှၤမၤကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အဆံၣ်တဲဝဲဒၣ်. အဃိသတးဒီးန့ၣ် ပှၤအဂၤ 10 လၢတၢ်လီၢ်လွံၢ်တီၤအံၤန့ၣ် အဆံၣ်န့ၣ် တတလၢတၢ်ပာ်ပနီၣ်နီတဂၤစ့ၢ်ကီးဘၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးလၢမ့ၢ်တၢ်လၢအလီၤဖှံထီၣ်တခါ, မ့ၢ်တၢ်လၢအလီၤသးမုာ်တခါ လၢပှၤလၢအကအီၣ်ဝဲဒၣ်ဒ့ၣ်ဖိညၣ်ဖိလၢဃိၣ်လီၤကျိထံအပူၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ ผู้ว่าแม่ฮ่องสอนกล่าวว่า จากข้อมูลของชุมชนที่อยู่ใกล้บริเวณลำน้ำสาละวิน ไม่ได้ใช้น้ำเพื่ออุปโภคบริโภคโดยตรง တဲဝဲဒၣ်လၢဒ်သိးဒီးပသ့ၣ်ညါအသိးန့ၣ်ဒီး ပှၤလၢအအိၣ်လၢဃိၣ်လီၤကျိကၢၢ်နံၤသ့ၣ်တဖၣ်န့ၣ် တမ့ၢ်ပှၤလၢအအီဝဲဒၣ် ဃိၣ်လီၤကျိထံလိၤလိၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢ ทำให้ผลกระทบทางตรงต่อสุขภาพประชาชนในระยะสั้นยังอยู่ในระดับต่ำ အဃိသတးဒီးန့ၣ်ဒီး ခီဖျိလၢပှၤလၢအိၣ်လၢဃိၣ်လီၤကျိပူၤ တအီဃိၣ်လီၤကျိထံဘၣ်သ့ၣ်တဖၣ်န့ၣ် အခီပညီသူဒုကသူဝဲဒၣ်လၢမုၢ်ဆ့ၣ်မုၢ်ဂီၤမး ဒီးလၢတၢ်စူၢ်တၢ်နာ်မနုၤမတၤသ့ၣ်တဖၣ်န့ၣ်ဒုး တၢ်တခါန့ၣ် တဲဝဲတၢ်မၤကွၢ်လံနီၤ ခီဖျိလၢ တဘၣ်တၢ်အီထံဘၣ်သ့ၣ်တဖၣ်န့ၣ်ဒီး တၢ်ဘၣ်ယိၣ်ဒုးအိၣ်စှၤစ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်နီၤ တၢ်စုၣ်တၢ်ပျၢ်လၢအကျဲကျီၢ်ဝဲဒၣ်လၢတၢ်ဒိးတၢ်လၣ်အကျါ လၢညၣ်အကျါ ဒီးလၢပှၤကညီလၢဘၣ်တၢ်မၤကွၢ်အဆံၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်လံ လၢတတလၢတၢ်ပာ်ပနီၣ်နီတဂၤဘၣ် တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ်ဒီး တမံၤဂ့ၤတလၢ်ဂ့ၤခီန့ၣ် လၢခါဆူညါအဂီၢ်န့ၣ်ဒီး ပကမံခ့မံတပ့ၤန့ၣ်ဒုးတသ့စ့ၢ်ကီးဘၣ်. အဃိသတးန့ၣ် တဲဝဲဒၣ် ခါဆူညါန့ၣ်ဒီး ပကဘၣ်မၤကွၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤကွ့ၢ်ကွ့ၢ် အခီပညီ ပကဘၣ်မၤကွၢ်တကတီၢ်တကတီၢ်ကွ့ၢ်ကွ့ၢ်လီၤမး. တမ့ၢ်လၢပမၤကွၢ်တနံၤညါအံၤ ကဲဒ့ၣ်ဖိညၣ်ဖိဘီၣ်သ့လံဒုး okay လီၤ forever အနံၣ် 10 အနံၣ် 100 တၢ်ခါန့ၣ်ဒုးတမ့ၢ်ဘၣ် တဲဝဲဒၣ်. အခီပညီန့ၣ်ဒီး လီၤလီၤဆဲး ခဲခါအံၤန့ၣ်ဒုးလီၤတံၢ်လံ တၢ်ဒိးတၢ်လၣ်ဒီးဒ့ၣ်ဖိညၣ်ဖိသ့ၣ်တဖၣ် ပအီၣ်သ့ ဘၣ်မနုၤအဃိသတးလဲၣ် လၢဒ့ၣ်ကျါညၣ်ကျါတၢ်ဒိးတၢ်လၣ်အကျါန့ၣ် တတလၢတၢ်ပာ်ပနီၣ်နီတခါဘၣ်. တမ့ၢ်လၢပအီၣ်သ့ဆူမဲာ်ညါနံၣ် 10 20 ဒုးတမ့ၢ်ကန့ၣ်ဘၣ်. ပကဘၣ်မၤကွၢ်ထီဘိလီၤ. တမံၤဂ့ၤတလၢ်ဂ့ၤ ပကဘၣ်ကွၢ်တၢ်အိၣ်သးလၢထံခံ ပှၤမၤတၢ်စုၣ်တၢ်ပျၢ်သ့ၣ်တဖၣ်န့ၣ်ဒီး မ့ၢ်ကဟဲလီၤအါထီၣ်ဧါ, မ့ၢ်အါထီၣ်ဒိၣ်နီၢ်အံၤန့ၣ်ဒုး လီၤတံၢ်လီၤတၢ်ဘၣ်ယိၣ်ကအိၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် အဝဲတဲဝဲဒၣ်ကကအံၤ เบื้องต้น จังหวัดแม่ฮ่องสอน ขอให้ถือปฏิบัติดังนี้ တဲဝဲဒၣ်လၢအဝဲဟ့ၣ်လီၤဃာ်ဝဲဒၣ်တၢ်နဲၣ်လီၤခဲလၢာ်န့ၣ် နွံထံၣ်, နွံထံၣ်န့ၣ် တဲဝဲဒၣ်လၢပှၤလၢအအိၣ်လၢ ဃိၣ်လီၤကၢၢ်နံၤသ့ၣ်တဖၣ်န့ၣ် လီၤလီၤဆဲး မၤပိာ်ဆွဲဆိဖဲတၢ်နွံထံၣ်အံၤ တဲဝဲဒၣ် တိခိၣ်တထံၣ်န့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ် การบริโภคน้ำจากลำน้ำสาละวินโดยตรง หากจำเป็นต้องใช้น้ำจากแม่น้ำสาละวินในการบริโภค ควรมีการกรอง และผ่านการฆ่าเชื้อด้วยการต้มก่อนบริโภค အဝဲန့ၣ် တဲဝဲဒၣ် သုဟးဆှဲးမ့ၢ်တသ့ဘၣ်လ့ၤတက့ၢ်, သုမ့ၢ်ဘၣ်အီဘၣ်ဖုး ဃိၣ်လီၤကျိတခါအံၤအထံန့ၣ် တိခိၣ်တပတီၢ်န့ၣ် တဲဝဲဒၣ် နကဘၣ်ပာ်လီၤတကၤဆိဖဲစၢၤထံအဝဲအံၤ, ဝံၤဘျီန့ၣ် နကဘၣ်ပှဲၤအီၤ, မၤသံကွံာ်အဃၣ်, အဃိ မၤသံကွံာ်အဃၣ်ခီဖျိလၢတၢ် ချီမံအီၤ တဲဝဲဒၣ်. ဝံၤဘျီန့ၣ် เนื่องจากสารหนูที่พบ เป็นสารหนูที่มาในรูปตะกอน หากมีการกรองน้ำก็สามารถใช้ได้ตามปกติ တဲဝဲဒၣ် arsenic တၢ်စုၣ်တၢ်ပျၢ်လၢပထံၣ်အီၤလၢအအိၣ်လၢ ဃိၣ်လီၤကျိပူၤအံၤန့ၣ် ပထံၣ်ဘၣ်လၢအဟဲဝဲဒၣ်လၢတၢ် ကမူၣ်ကဖဲတၢ်လီၤတကၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပမ့ၢ်ပာ်လီၤတကၤ ပမ့ၢ်ချီအီၤ ပမ့ၢ်မၤကဆှဲကဆှီထီၣ်က့ၤအီၤန့ၣ် ပသူအီၤသ့ ပအီၣ်အီၤသ့န့ၣ်လီၤ. အဝဲတဲဝဲဒၣ်ကန့ၣ်လီၤ. ကွဲးလီၤဝဲဒၣ် บริโภค တၢ်လၢ บริโภค န့ၣ် အီၣ်လီၤ. Okay မ့မ့ၢ်ကန့ၣ်ခီန့ၣ်ဒီး ယဆိကမိၣ်သးလၢ ပှၤလၢကဘၣ်ဟးဆှဲးမ့ၢ်တသ့ဘၣ် သပှၢ်ကတၢၢ်သၢပျၢၤန့ၣ် သုမ့ၢ်ဘၣ်အီဃိၣ်လီၤထံကျိန့ၣ် ဒ်သိးဒီးအဝဲတဲဝဲဒၣ်အသိး ပာ်လီၤဃာ်လၢကတံၤမီလီပူၤဧါ, လီၤတကံၢ်လီၤတကၤဝံၤမးန့ၣ်ဒီးဟံးန့ၣ် ဟဲက့ၤလူလီၤလၢတပၢၤပူၤ ချီထီၣ်အီၤ ဝံၤမးန့ၣ်ဒီးအီအီၤ တဲဝဲဒၣ်ကကန့ၣ်. ဝံၤဘျီခံခါတခါန့ၣ် တဲဝဲဒၣ် การใช้น้ำเพื่อชำระร่างกาย ยังสามารถดำเนินการได้ ควรมีการตกตะกอนด้วยสารส้ม ใช้กรอง และกรองใช้เฉพาะน้ำใสที่ผ่านการกรองแล้ว ခံခါတခါန့ၣ် တဲဝဲဒၣ်လၢ နမ့ၢ်ကမၤအီၤ လၢနကလုၢ်အီၤ မၤကဆှီနလိၤမး, လၢနမ့ၢ်ကမၤကဆှီနလိၤန့ၣ် မ်နကမၤလီၤတကၤဆိပှၢ်စၢၤအီၤဒီး လၢဆံၣ် ဝံၤဘျီန့ၣ် မ့တမ့ၢ်ဘၣ်ခီန့ၣ်ဒီး တဲဝဲဒၣ်ပှဲၤအီၤ ခီတုၤလၢအမ့ၢ်ဆှံမး အန့ၣ်မးန့ၣ် နလုၢ်အီၤသ့န့ၣ်လီၤ. သၢခါတခါန့ၣ် တဲဝဲဒၣ် น้ำจากลำน้ำสาขาฝั่งประเทศไทย สามารถใช้อุปโภคบริโภคได้ตามปกติ မ့မ့ၢ်လၢသၢခါတခါထံကျိ အဝဲန့ၣ်တမ့ၢ်လၢဃိၣ်လီၤကျိဘၣ် ထံကျိဖိ လၢအအိၣ်လၢယိၤကီၢ်တကပၤ လၢကလဲၤယွၤနုာ်ဝဲဒၣ်လၢ ဃိၣ်လီၤကျိပူၤန့ၣ် ထံကျိဖိထံကျိဆၣ်သ့ၣ်တဖၣ်န့ၣ် တၢ်တခါန့ၣ် ပြဿနာတအိၣ်ဘၣ် သုအီၣ်သုအီသ့န့ၣ်လီၤ. လွံၢ်ခါတခါန့ၣ် တဲဝဲဒၣ် การบริโภคปลาแม่น้ำสาละวิน และการบริโภคพืชผักที่ปลูกบริเวณแม่น้ำสาละวิน สามารถบริโภคได้ตามปกติ ညၣ်လၢအအိၣ်လၢဃိၣ်လီၤထံကျိပူၤမ့ၢ်ဂ့ၤ, တၢ်ဒိးတၢ်လၣ်လၢဘၣ်တၢ်သူၣ်အီၤလၢဃိၣ်လီၤကျိနံၤသ့ၣ်တဖၣ်မ့ၢ်ဂ့ၤ, သုအီၣ်အီၤသ့ဒံးဒၣ်တၢ်လီၤ. အဝဲန့ၣ်လွံၢ်ထံၣ်တထံၣ်, ယဲၢ်ထံၣ်တထံၣ်န့ၣ် တဲဝဲဒၣ်လၢ การจัดหาแหล่งน้ำสำรองในฤดูแล้ง และเพิ่มจุดกรองน้ำสะอาดในชุมชนที่ยังใช้น้ำสาละวิน การจัดหาแหล่งน้ำสำรองในฤดูแล้ง และเพิ่มจุดกรองน้ำสะอาดในชุมชนที่ยังใช้น้ำสาละวินเพื่อการบริโภค တၢ်လီၢ်လၢတဲဝဲဒၣ် ပှၤလၢမ့ၢ်ဘၣ်သူဒံး အဝဲဃိၣ်လီၤကျိထံသ့ၣ်တဖၣ်န့ၣ် လၢဒူသဝီပူၤန့ၣ် ကအိၣ်ဒီးအဝဲဒၣ်ပကတဲဒ်လဲၣ် တၢ်ဒၢအိၣ်တခါမး လၢပှၤတ့ဃာ်ဝဲဒၣ်လၢအကဲတၢ်ပှဲၤထံအလီၢ်, မ့မ့ၢ်လၢနမ့ၢ်ဘၣ်သူထံလၢတၢ်ပှဲၤကကန့ၣ် သနာ်က့န့ၣ်ဒီး နသူအီၤသ့စ့ၢ်ကီးလီၤ တဲဝဲဒၣ်. မ့တမ့ၢ်ဘၣ်ခီန့ၣ်ဒီး လၢပှၤဘၣ်မူဘၣ်ဒါခီန့ၣ်ဒီး ကဟးဃုက့ၤထံလၢအဂၤ လၢတၢ်ယီၤအခါန့ၣ်ဒီး ခီပညီထံကျိထံဆၣ်လၢကစၢၢ်ကလိထံဧါ ကဟးဃုမၤလၢပှဲၤက့ၤဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်အဂီၢ်, မ့မ့ၢ်လၢတၢ်ပှဲၤထံအလီၢ်ခီန့ၣ်ဒီး အဝဲကတ့အါထီၣ်ဝဲဒၣ် ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် မ့ၢ်ဘၣ်သူထံလၢဃိၣ်လီၤကျိထံန့ၣ်ဒီး အခီပညီတဝံၤထီၣ်ဒီး ဟဲကဘၣ်ဟဲနုာ်လီၤလၢ တၢ်ပှဲၤအလီၢ်ကကန့ၣ်ဝံၤမး, ယဖးန့ၣ် ဟဲထီၣ်ဘၣ်ယၤကန့ၣ်မး, ယကဖးပၠးကွၢ်တဘျီဒီး တဲဝဲဒၣ် จัดหาแหล่งน้ำสำรองในฤดูแล้ง ဟးဃုထံ လၢထံလၢတၢ်ယီၤခါအဂီၢ် และเพิ่มจุดกรองน้ำสะอาดในชุมชน ที่ยังใช้แม่น้ำสาละวินเพื่อการบริโภค အဝဲန့ၣ်မ့ၢ်လီၤ. ကမၤအါထီၣ်ဝဲဒၣ်တၢ်ပှဲၤထံအလီၢ် လၢတၢ်လီၢ်လၢပှၤကဘၣ်သူဃိၣ်လီၤကျိထံသ့ၣ်တဖၣ်ဒံးအဂီၢ်န့ၣ်လီၤ. ဃုထံၣ်တထံၣ် หน่วยงานที่เกี่ยวข้อง ประชาสัมพันธ์และให้ความรู้ในการใช้น้ำสาละวินเพื่ออุปโภคบริโภคการเกษตรและการประมง พร้อมทั้งแนวทางป้องกันผลกระทบจากสารหนูที่ปนเปื้อนในน้ำ အဝဲန့ၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ် တၢ်ကရၢကရိ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်ဟ့ၣ်တၢ်သ့ၣ်ညါ ပှၤသဝီဖိသ့ၣ်တဖၣ်န့ၣ် လၢကဘၣ်သူထံ လၢတၢ်သူၣ်တၢ်ဖျး လၢတၢ်ဘုၣ်ညၣ်ဖှီၣ်ညၣ်သ့ၣ်တဖၣ် ဝံၤဘျီန့ၣ်ဒီး လၢတၢ်ဒီသဒၢလီၤနီၢ်ကစၢ်သး ဒ်သိးဒီးသုတဘၣ်ကူဘၣ်ဂာ်ဒီးအဝဲဒၣ် arsenic တၢ်စုၣ်တၢ်ပျၢ်တဂ့ၤန့ၣ်လီၤ. နွံထံၣ်အကတၢၢ်တထံၣ်န့ၣ် တဲဝဲဒၣ် ใช้น้ำสาละวินเพื่อการสัญจร และการท่องเที่ยวยังสามารถดำเนินกิจกรรมดังกล่าวได้ตามปกติ တၢ်တခါန့ၣ် ဒုးတဘၣ်ဃးလိာ်သးဘၣ် တဲဝဲဒၣ်လၢဃိၣ်လီၤကျိထံ လၢပှၤလၢဘၣ်တၢ် ပှၤလၢကဘၣ်သူဝဲဒၣ်လၢတၢ်ဃ့ၢ်ထီၣ်ဟးလီၤမး အခီပညီဒီးချံဝါထိသ့ၣ်တဖၣ်န့ၣ်ဒီး တၢ်ကီတၢ်ခဲလိၣ်ဘၣ် တၢ်တခါန့ၣ်ဒုးလီၤတံၢ်လီၤ တဘၣ်ထွဲဘၣ်ဃးလိာ်သးဒီးပအီၣ် ဒီးပအီၣ် ဒီးပအီနီတမံၤဘၣ်. အဃိသတးဒီးန့ၣ် တၢ်ဘၣ်ယိၣ်တအိၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ ขอให้มั่นใจกับพี่น้อง ขอน้องวิทยาสุข ขอให้ความมั่นใจกับพี่น้องประชาชนว่า การบริโภคพืชผักและปลา หรือสัตว์น้ำจากแม่น้ำสาละวินมีความปลอดภัย တဲဝဲဒၣ်လၢသး confirm န့ၢ်သု သး confirm ဒီးပှၤသဝီဖိသ့ၣ်တဖၣ် လၢပကအီၣ်မ့ၢ်ဂ့ၤ လၢတၢ်ဒိးတၢ်လၣ်မ့ၢ်နီၤ တၢ်ဒိးတၢ်လၣ်မ့ၢ်ဂ့ၤ ညၣ်သ့ၣ်တဖၣ်မ့ၢ်ဂ့ၤ လၢအအိၣ်လၢဃိၣ်လီၤကျိပူၤန့ၣ် တအိၣ်ဒီးတၢ်လီၤဘၣ်ယိၣ်ဘၣ်. ဝံၤဘျီန့ၣ် ပအိၣ်မူ สามารถใช้ชีวิตได้ตามปกติ အိၣ်မူသ့ဒ်သိးဒီးမုၢ်ဆ့ၣ်မုၢ်ဂီၤလၢအပူၤကွံာ်အသိးလီၤ. และหากมีความกังวล ก็ขอให้ปฏิบัติตามคำแนะนำของจังหวัด သုမ့ၢ်အိၣ်ဒီးတၢ်ဘၣ်ယိၣ်ဒံးန့ၣ် တဲဝဲဒၣ် မၤပိာ်ထွဲဒ်သိးဒီးကီၢ်ရ့ၣ်အတၢ်နဲၣ်လီၤသ့ၣ်တဖၣ် တဲဝဲ ซึ่งจะมีคณะทำงานติดตามตรวจสอบสถานการณ์ ကအိၣ်ဒီးပှၤဘၣ်မူဘၣ်ဒါလီၤလီၤဆီဆီတဖု လၢအဝဲကလူၤပိာ်ထွဲဝဲဒၣ် arsenic အတၢ်စုၣ်တၢ်ပျၢ်လၢအအိၣ်လၢဃိၣ်လီၤကျိပူၤသ့ၣ်တဖၣ်အံၤ ဝံၤဘျီန့ၣ်ဒီး အဝဲဒၣ်က report ပာ်ဖျါ ပှၤဒူဖိသဝီဖိသ့ၣ်တဖၣ် တကတီၢ်တကတီၢ်ထီဘိန့ၣ်လီၤ. အဝဲန့ၣ်ဒီး မဲၢ်ဟီၣ်စီၣ် အကီၢ်ရ့ၣ်ခိၣ် ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. မ့မ့ၢ်ဒ်န့ၣ်ခီန့ၣ်ဒုး ပကနၣ်ဒုးပသးမုာ်လံ ဘၣ်ဃးဒီးဒ့ၣ်ဖိညၣ်ဖိလၢအအိၣ်လၢဃိၣ်လီၤကျိပူၤသ့ၣ်တဖၣ်န့ၣ်ဒီး ပအီၣ်သ့ ဘၣ်ဆၣ်သနာ်က့ဒီးန့ၣ်ဒီး ဆိကမိၣ်လၢပှၤလၢအသးမ့ၢ်တနၢၤဒံးဘၣ်သ့ၣ်တဖၣ်န့ၣ်ဒီး တၢ်တခါန့ၣ်ဒုး မၤအီၤမ့ၢ်မံမ့ၢ်ဂ့ၤတစဲးဖိမး သ့ၣ်ဃၢအီၤမ့ၢ်ကဆှီဒီးထံလၢ ပကတဲတ့ၢ်မးဒီးထံလၢအတမ့ၢ်လၢထံလၢအကျဲကျီၣ် ဒီးတၢ်စုၣ်တၢ်ပျၢ်သ့ၣ်တဖၣ်န့ၣ်ဘၣ် ထံလၢအဟဲလၢထံပာ်လိလၢကစၢၢ်ခိၣ်ကလိကျါ ဝံၤဘျီန့ၣ်ဒီးသုဖီမံမံဖိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤ တၢ်ဘၣ်ယိၣ်ဒိၣ်ဘၣ် ဘၣ်မနုၤအဃိသတးလဲၣ် အဝဲဒၣ်ကီၢ်ရ့ၣ်ခိၣ် အဝဲဒၣ် confirm ဝဲဒၣ်လၢအကစၢ်လီၤ လၢမၤကွၢ်ဝဲဒၣ်လံ လၢတၢ်ဆၣ်ဖိကီၢ်ဖိလၢထံကျါသ့ၣ်တဖၣ် တၢ်ဒိးတၢ်လၣ်သ့ၣ်တဖၣ်န့ၣ် တၢ်ဘၣ်ယိၣ်တအိၣ်ဘၣ်န့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢ လူၤပိာ်ထွဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.